ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ, မ့ၢ်ဟါလၢအဂ့ၤ နၤလၢအဂ့ၤ သ့ၣ်ညါဘၣ်နီၤ, အဝဲဒၣ် ယကလဲၤဒုးန့ၢ်ဒီပုၢ်ဝဲၢ်လၢ ကလဲၤဒုးကွၢ်နီၤ, ယဆိကမိၣ်သးလၢသီခါဖးဒိၣ်တပၤအံၤကဲလံ, နီၢ်ကီၢ်ခီသးန့ၣ် ယမိၣ်သးလဲၤဒိတၢ်ဂီၤ တၢ်တနံၤ ယတချုးဘၣ်တပှၢ်တၢၢ်ဒီး, တချုးဘၣ်ဒီး မုၢ်ဆ့ၣ်ထီၣ်ဒီး တအိၣ်ဒီးနံၤ တသ့ၣ်ညါလၢသီခါဖးဒိၣ် ဖုကစၢ်ဘူဆူၣ်န့ၣ် ဆိကမိၣ်သးလၢအက့ၤလံ, အတက့ၤဒံး, တက့ၤဒံးဘၣ် အိၣ်ဝဲမဲၢ်တရံးန့ၣ် 2 နၤ, 2 သီ, ဒီး ယလဲၤလီၤဒီးဘၣ်န့ၢ်ဝဲအတီၤလၢ ဝဲဒၣ် အဝဲလဲၤဘါထုကဖၣ်န့ၢ်တၢ်လၢဆူၣ်ချ့ဝဲၤကျိၤ ပကိးလၢ รพสต နီၤ, แม่สะเลียงหลวง ဝဲဒၣ် ပမ့ၢ်ကိးလၢ รพสต န့ၣ် ပှၤသ့ၣ်ညါလီၤနီၤ, โรงพยาบาลส่งเสริมสุขภาพตำบลแม่สอง แม่สะเลียงနီၤ, แม่สะเลียงหลวง အဃိသတးန့ၣ် ယန့ၢ်ဘၣ်တၢ်ခွဲးတၢ်ယာ်လၢ ယကလဲၤဒိန့ၢ်တၢ်ဂီၤတကဲးတမှဲလီၤ. တၢ်ဘၣ်လၢ အဝဲဖုကစၢ်ဘူဆူၣ်န့ၣ် အဝဲထုကဖၣ်တၢ်ခါဒီး ယလဲၤဒိတဘူးယဘၣ်နီၤ. အဂ့ၢ်အကျိၤန့ၣ် ယကတဲဖုၣ်ဖုၣ်ဖိ, ဘၣ်မနုၤလဲၣ် အဝဲအိၣ်လၢနၢ်ခီဖနိန့ၣ်နီၤ, ဟးထီၣ်ဝဲဒၣ်လၢနၢ်ခီဖနိန့ၣ် ဒီးဟးဝဲဒီးလၢခီၣ်န့ၣ် လီၤဝဲတုၤလၢဖးတဲၣ်ကီၢ်ကၠီၣ်တဲၣ်အခံကၠီၣ်, တၢ်လၢနၢ်ခီဖနိန့ၣ် အဝဲအိၣ်ဝဲဒၣ်လၢ ကီၢ်ကၠီၣ်တဲၣ်အမုၢ်ထီၣ်ကလံၤထံး အနၢၣ်ထံး ပကိးယါန့ၣ်မး, ကီၢ်ကၠီၣ်တဲၣ်မုၢ်ထီၣ် ကလံၤထံးက့ၣ်, အဃိသတးန့ၣ် ဝဲလဲၤဟးဝဲတၢ်လီၢ်တဘျုးတီၤဒီးဟဲဝဲတုၤလၢဟ့ကဝီၤတုၤလၢဖးကနုာ်မးနီၤ လၢကလံၤထံးတပၤ, ကလံၤထံးနီၢ်ကီၢ်တပၤ, ဒီးပှၤအိၣ်ခိးတူၢ်လိာ်တပူၤတပြၢညါနီၤ, ဒီးဟဲဝဲန့ၣ် အတၢ်ပညိၣ်ကွၢ်စိန့ၣ် ဟဲမၤစၢၤတၢ်ဆါဟံၣ် လၢကျိၣ်လၢစ့လၢပှၤကညီလၢထံဆၢကီၢ်ဆၢလၢအလီၤကျိၣ်လီၤစ့ လၢကထီၣ်တၢ်ဆါဟံၣ်သ့ၣ်တဖၣ် ကသံၣ်ပှ့ၤကပၢ်ပှ့ၤသ့ၣ်တဖၣ်လၢအလၢာ်ကွံာ်လၢ ကသံၣ်သရၣ်သးကညီၤဒီးဟ့ၣ်မၤစၢၤအီၤဒီးပျၢ်ကလီက့ၤအီၤ, တဟ့ၣ်စ့ဘၣ်ဒီးဟးထီၣ်တၢ်ဆါဟံၣ်သ့နီၤ, အဝဲ တၢ်ဂ့ၢ်ဒ်န့ၣ်အဃိန့ၣ် အဝဲဒၣ်ဖုကစၢ်ဘူဆူၣ်န့ၣ်နီၤ ဟဲမၤဘူၣ်လီၤဝဲစ့တၢ်လီၢ်တဘျုးတီၤညါလၢတၢ်ဆါဟံၣ်န့ၣ်နီၤ, ဟဲတတီၤတီၤဒီးမၤဘူၣ်လီၤ ဟဲတတီၤတီၤဒီးမၤဘူၣ်လီၤ သ့ၣ်ညါဝဲလၢ ပဒီပုၢ်ဝဲၢ်ကလုာ်ဒူၣ်သ့ၣ်တဖၣ်န့ၣ် မ့ၢ်ကညီ မ့ၢ်ပယီၤ မ့ၢ်တလၢသ့ၣ်ညါဘၣ်နီၤ, ဘၣ်မနုၤလဲၣ် အိၣ်ဒီးဘၣ်သဂၢၢ်ဒီးတၢ်ကီတၢ်ခဲတၢ်ဒုးတၢ်ယၤ, အဃိသတးန့ၣ် ဖုကစၢ်ဘူဆူၣ်န့ၣ် ဟဲမၤစၢၤဝဲစ့တကးဒီးဘၣ် ဟဲဟးလၢခီၣ်န့ၣ် ကဒုးကွၢ်သုလၢအတၢ်ဂီၤနီၤ မ့ၢ်အကီထဲလဲၣ်တကီထဲလဲၣ်နီၤ လၢအဘၣ် အတူၢ်ဆါသးထဲလဲၣ် တူၢ်ဆါသးထဲလဲၣ်နီၤ, အဝဲန့ၣ်ကဲထီၣ်ပတၢ်ဆိကမိၣ်ဖးဒိၣ်, ဒီးကဲထီၣ်ပတၢ်သူၣ်မံသးမုာ်ဖးဒိၣ်နီၤ, ဒီးကဲထီၣ်ပတၢ်အဲၣ်ဘၣ်အီၤအဝဲဖးဒိၣ်လီၤနီၤ, အဂ့ၢ်လဲၤကွၢ်တကိး ဒီပုၢ်ဝဲၢ်ဘၣ်လီၤ ကလဲၤဒုးကွၢ် လၢခဲအံၤလၢဆူၣ်ချ့ဝဲၤကျိၤ အနမါမဲၢ်တရံးနီၤ မ့ၢ်တၢ်လီၢ်တခါလၢ ကွၢ်ထွဲပှၤဆူးပှၤဆါလၢပဒိၣ်အပှဲၤတပၤ, ဘၣ်ဆၣ်ခဲအံၤသီခါဖးဒိၣ်လၢပကိးလၢလူၤတၢ်ဘူဆူၣ်နီၤ, ဖုကစၢ်ဘူဆူၣ်န့ၣ် ဝဲဟဲဟးလၢအခီၣ်န့ၣ် အခီၣ်ဘျုး, အခီၣ်ဒီး ဘၣ်ဒီးဟီၣ်ခိၣ်ဘၣ်ဒီးတၢ်ကိၢ်, အဝဲဒၣ်ဒ်လၢမ့ၢ်န့ၣ် တၢ်ဘျုး ဘၣ်ဆၣ်သနာ်က့ တတဲအါတဲစှၤ, တကအုကစွါတၢ်နီတမံၤဘၣ်နီၤ, အဝဲအတကူၣ်တကၣ်သ့ၣ်တဖၣ် ယဆိကမိၣ်သးက့ၤလံတက့ၤဒံးဘၣ် ဒီပုၢ်ဝဲၢ်နီၤ, အဝဲအိၣ်ဝဲဒၣ်လၢ မဲၢ်တရံး ဆူၣ်ချ့ဝဲၤကျိၤ ဝဲၤလီၢ်ခိၣ်သ့ၣ်ဖးဒိၣ်တလိၣ်နီၤ, ဟဲဒုးန့ၢ်ဒီပုၢ်ဒီဝဲၢ်တစဲးဖိနီၤ, အဝဲအံၤ ဘၣ်လၢခါအံၤလီၤနီၤ, ဒီးလဲၤတၢ်လီၢ်တဘျုးတီၤနီၤ, တၢ်လီၢ်ဒိၣ်တပၤ ပှၤလူၤအီၤရးမး, မ့ၢ်ဝဲဒၣ် တကၣ်သ့ၣ်တဖၣ်လၢ အအဲၣ်ဘၣ်သီခါဖးဒိၣ် ဒီးဟဲတူၢ်လိာ်ကဒိးန့ၢ်ဝဲတၢ်ဆိၣ်ဂ့ၤဆိၣ်ဝါနီၤ, ဝဲတၢ်ဟဲဘူၣ်ဟဲဘါသကိးတၢ်နီၤ, အဝဲတၢ်လၢသုနၢ်ဟူန့ၣ် မ့ၢ်ဒၣ်သီခါဖးဒိၣ်ဘူဆူၣ် ဖုကစၢ်ဘူဆူၣ်အတၢ်ထုကဖၣ်န့ၣ်လီၤနီၤ, ဒိတဘူၣ်ဘူၣ်တဘူၣ်ဘၣ်နီၤ, သ့ၣ်ညါပှၤညီဘၣ်ဟဲဒၣ်အတကူၣ်တကၣ် ဒီးဒီးနီၤ ဒီပုၢ်ဝဲၢ်နီၤ. အဝဲဟဲမၤဘူၣ်လီၤတၢ်နီၤ, ဟဲမၤဘူၣ်လီၤတၢ်န့ၣ် တတီၤတကးဘၣ်နီၤ ဒီပုၢ်ဝဲၢ်သ့ၣ်နီၤ, လၢတၢ်ဆါဟံၣ်မဲၢ်တီ ဆူၣ်ချ့ဝဲၤကျိၤတၢ်လီၢ်ကိးတီၤဒဲးန့ၣ် သီခါဖးဒိၣ်မၤစၢၤဝဲဒၣ်နီၤ. ဘၣ်လၢတၢ်ခံးကျါဒီပုၢ်ဝဲၢ်သ့ၣ်နီၤ, တၢ်ခံးကျါ no saṅgho, pamāṇavantāni sirīsapāni, ahi vicchikā satamaddakkhi, uṇṇānābhī sarabū mūsikā, ပှၤကိးဂၤဒဲးန့ၣ် ဘါထီၣ်တၢ်လီၤယၤလၢပှၤကျါတဂၤလီၤ ဒီပုၢ်ဝဲၢ်လၢယဟဲဒိတၢ်ဂီၤနီၤ, ယကလဲၤလၢမဲၢ်တီဒီး ယကွၢ် သီခါဖးဒိၣ် ဖုကစၢ်ဘူးဆူၣ်တက့ၢ်ဒံးဒီး, အဃိသတးန့ၣ် ဟဲဒိပၠးန့ၢ်ဒီပုၢ်ဝဲၢ်တၢ်ဂီၤတစဲးဖိ တၢ်တကပီၤဘၣ်နီၤ ဒီပုၢ်ဝဲၢ်သ့ၣ်, တၢ်တပီၤကပီၤဒိၣ်ဒိၣ်ဘၣ်, ဆိကမိၣ်သးက့ၤ တၢ်ကစီၣ်ဃီလီၤဝဲ ကက့ၤလၢ 7 နၣ်ရံၣ်မုၢ်အဃီလံဒီး, ဟဲလီၤဒီး အိၣ်ဒံးနီၤ အဝဲန့ၣ်မ့ၢ်တၢ်လၢအဂ့ၤဒိၣ်မး လၢဒီပုၢ်ဝဲၢ်လၢမဲၢ်တရံးသ့ၣ်တဖၣ်အဂီၢ်နီၤ လၢကထံၣ်ဘၣ် သီခါဖးဒိၣ်တပၤလၢအဘူၣ်ဒိၣ်ကၢ်ဒိၣ်အသူၣ်က့ၤအသးဝါနီၤ, အဟ့ၣ်လီၤတၢ်မၤစ့မၤစၢၤသ့ၣ်တဖၣ်လၢ တၢ်ဆိၣ်ဟံၣ်ဆါဟံၣ်န့ၣ် လီၤလၢက့ၤတၢ်တဂၤဘၣ်နီၤ ဒီးလၢတၢ်လီၢ်တတီၤတီၤလၢဆူၣ်ချ့ဝဲၤကျိၤအတၢ်လီၢ်သ့ၣ်တဖၣ်နီၤ, န့ၣ်ပအဲၣ်ဒိးဒုးနဲၣ်ဒီပုၢ်ဝဲၢ် လၢတၢ်အိၣ်သးတဟါညါလၢတၢ်ဘါတၢ်ထုကဖၣ်တၢ်လီၢ်လၢ အဝဲ อนามัย မဲၢ်တရံးနီၤ อนามัย แม่สะเลียงหลวง နီၤ ပတကိးလၢ อนามัย လီၤ ပကိးဝဲ รพสต နီၤ, ပသးခုဒိၣ်မးနီၤ ဘၣ်မတၤဒ်လဲၣ်, ပကထံၣ်ဘၣ်ပှၤသီခါဖးဒိၣ်လၢအတူၢ်ဆါသးဟးလၢအခီၣ်, တုၤလၢအခီၣ်န့ၣ်လီၤတကျီ အခီၣ်ထူၣ်ဖျိအခီၣ်ဘျူး, ဒီး အဝဲဟ့ၣ်လီၤတၢ်မၤစ့မၤစၢၤဒိၣ်ထဲထဲအံၤလၢပတၢ်လီၢ်ပဟီၣ်ကဝီၤတအိၣ်ဒံးဘၣ် ဒီပုၢ်ဝဲၢ်သ့ၣ်နီၤ, ကဲတၢ်ခွဲးတၢ်ယာ်တခါလၢယဟဲလီၤဒီး ယတဆိကမိၣ်လၢ ပှၤဘၣ်ဒီပုၢ်ဝဲၢ်သ့ၣ်နီၤ ကဆိကမိၣ်စဲးဖိ ကစၢ် ဆိကမိၣ်စဲးဖိနီၤ, ကွၢ်တဖျါဘၣ် လဲၤဘူးဒီးတဘူၣ်ကၠိဘၣ်နီၤ, ပှၤခိၣ်ပှၤနၢ်မ့ၢ်ပှၤဒူပှၤသဝီဖိနီၤ, ဘၣ်ဃးလၢ ဘံၣ်ဘၢသ့ၣ်တဖၣ်ဒီး အိၣ်ကဂၢၤဝဲလၢလၢပှဲၤပှဲၤလီၤ, အဝဲမ့ၢ်တၢ်တခါလၢ အဂ့ၤဒီးကဲထီၣ်တၢ်သးခုလၢပ ဒီပုၢ်ဝဲၢ်ဘါသီခါသ့ၣ်တဖၣ်အဂီၢ်ကိးဒံကိးဂၤဒဲးနီၤ, မ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. လၢကဒုးနဲၣ်ဒီပုၢ်ဝဲၢ်လၢအတၢ်ဂီၤစ့ၢ်ကီးနီၤ, ခဲကီးလၢ ယမ့ၢ်ပျၢ် ယမ့ၢ်ဒုးနဲၣ်ဒီပုၢ်ဝဲၢ်နီၤ. Udakaṃ patvā yathā sikhī, saccena me samo natthi, esā me saccapāramīti. Itipi so bhagavā arahaṃ sammāsambuddhaṃ ယထုကဖၣ်ဘၣ်ယဲဒီပုၢ်ဝဲၢ်နီၤ, တၢ်မ့ၢ်လၢယတမၤ ခဲအံၤနီၤ, အဃိဒီးပဟဲဒုးအီၣ်တၢ် ပဟဲကွဲဆးပၠိၣ်မ့ၤချီသ့ၣ်တဖၣ်နီၤ, လၢပှၤလၢဟဲဘူၣ်တၢ်ဘါတၢ်သ့ၣ်တဖၣ်ကလီၤဘဲဘၣ်မ့ၤသ့ၣ်သ့ၣ်နီၤ, ဒီပုၢ်ဝဲၢ်သ့ၣ်နီၤ, ဝဲမ့ၢ်တၢ်လၢအဂ့ၤလီၤနီၤ, ပှၤကိးဂၤဒဲးန့ၣ် မ့ၢ်မၤတၢ်ဂ့ၤကိးဂၤဒဲးန့ၣ် ဟီၣ်ခိၣ်န့ၣ်ကမုာ်ဝဲဆံးဒိၣ်လဲၣ်နီၤ, ဒီပုၢ်ဝဲၢ်သ့ၣ်နီၤ, ဟီၣ်ခိၣ်န့ၣ်ကလၢပှဲၤဝဲဒီးတၢ်အဲၣ်, မုၢ်မဆါတနံၤညါဟီၣ်ခိၣ်န့ၣ် ပှဲၤထဲတၢ်အ့ၣ်လီၤဆိက့နီၤ. ဒီပုၢ်ဝဲၢ်ဖုကစၢ်ဘူဆူၣ်န့ၣ် အိၣ်ဖၠါဖးဒိၣ်ဖဲလဲၣ်တတီၤ, ဖၠါဖးဒိၣ်န့ၣ် တသ့ၣ်ညါဘၣ်န့ၣ် တၢ်မ့ၢ်နၢ်ဟူလၢတဲဝဲအိၣ်နီၢ်ခီဖနိမး, နီၢ်ခီဖနိမးနီၤ လၢဖးအံၣ်စၢ်တပၤနီၤ, အဟဲဟးလၢခီၣ်န့ၣ် တဘျုးတီၤယၤန့ၣ်မ့ၢ်, လၢဖးတၢ်အံၤန့ၣ်ဟဲထီၣ်န့ၣ်, ဟဲဟးလၢခီၣ်တတီၤတီၤတၢ်ယကွၢ်အခီၣ်န့ၣ်တနၤ เดินมาจากภาคใต้ တူၢ်ဆါသးတဖၣ်ညါ ခီၣ်ညါသးန့ၣ် တဒွးဘၣ်နီၤ, จากอีสาน แล้วก็ลงใต้มารู้สึกนะ จากใต้ก็ขึ้นมา ဒီပုၢ်ဝဲၢ်သ့ၣ်နီၤ အဝဲဟဲဝဲဒၣ်လၢ အဟဲဝဲဒၣ်လၢ အဝဲ ကီၢ်ကၠီၣ်တဲၣ် အကလံၤကၠီၣ် အကလံၤထံးတပၤနီၤ, ဖးအံၣ်စၢ်နီၤ ကလံၤ ပတဲလၢအမုၢ်ထီၣ် အမုၢ်ထီၣ်ကလံၤထံး, ပကိးမးလၢမုၢ်ထီၣ်ကလံၤထံးတတီၤနီၤ, ဒီးလီၤဝဲဒၣ်လၢကီၢ်ကၠီၣ်တဲၣ်အကၠီၣ်ခံ လၢပကိးလၢကီၢ်မုၢ်နုာ်တပၤန့ၣ် ဟးလၢခီၣ်လဲၤလဲၤလီၤနီၤ, နကွၢ်ကွၢ်ခီၣ်ညါသးန့ၣ် ကွၢ်က့ၤ တၢ်ပှၤလူၤဃုတၢ်ဂ့ၤတၢ်ဝါမ့ၢ်ဒုး ပတူၢ်ဝဲတန့ၢ်ဘၣ်, နီၤပမၤတန့ၢ်ဘၣ်, ဘၣ်ဆၣ်သနာ်က့ လဲၤတၢ်လီၢ်တတီၤတီၤ ဘၣ်တၢ်တူၢ်လိာ်ခီၣ်ဆၢအီၤလၢလၢပှဲၤပှဲၤန့ၣ်လီၤနီၤ. တဲပၠးဒီပုၢ်ဝဲၢ်လီၤတံၢ်လီၤဆဲး, ခီတုၤလၢယက့ၤအိၣ်ဘှံးအိၣ်သါမး ယကတဲလီၤက့ၤအဂ့ၢ်ကျိၤလီၤတံၢ်လီၤဆဲးကဲးဖိနီၤ, တၢ်ဘျုးဒိၣ်မးလီၤ. မ့ၢ်အဝဲဒၣ်သီခါဖးဒိၣ်တပၤ ပကိးလၢ ဖုကစၢ်ဘူၣ်ဆူၣ်နီၤ အဝဲကဲပှၤယိၤဖိလီၤ. ပတတဲမးလၢပှၤကၠီၣ်တဲၣ်ဖိ မ့ၢ်လၢယိၤန့ၣ် အိၣ်တဘျုးကလုာ်ညါဒီပုၢ်ဝဲၢ်နီၤ, အိၣ်လၢကလံၤထံး ကလံၤကၠီ ကလံၤထံးအနၢၣ်ထံးဒီး အိၣ်ဒီးကလံၤ ဒီးလၢမုၢ်နုာ် အတၢ်ကတိၤတဒ်သိးဘၣ်. ပတဲမးလၢယိၤ ဘၣ်ဆၣ်သနာ်က့ တၢ်အဲၣ်ဘၣ်ပဒီပုၢ်ဝဲၢ်လၢ ထံဆၢကီၢ်ဆၢ တၢ်ဆါဟံၣ်လၢထံဆၢကီၢ်ဆၢသ့ၣ်တဖၣ် သ့ၣ်ညါဝဲတၢ်ကီတၢ်ခဲအဃိသတးဒီး အဝဲကျဲးစၢးတူၢ်ဆါသး, တၢ်န့ၣ်မ့ၢ်တၢ်မၤန့ၢ်တၢ်ဒိလၢပှၤထံဖိကီၢ်ဖိသ့ၣ်တဖၣ်နီၤ, ပှၤခိၣ်ပှၤနၢ်သ့ၣ်တဖၣ် ကြၢးမၤဝဲဖးယံာ်လံနီၤ ဒီပုၢ်ဝဲၢ်သ့ၣ်နီၤ. ပတဲညီပှဲၤန့ၣ်လီၤ ပတတဲအါဘၣ်, ပမ့ၢ်တဲအါကကဲထီၣ်ပတၢ်ဆူၣ် ကဲထီၣ်ပတၢ်ဆူၣ်တၢ်မဲနီၤ. ယသးမုာ်ဒိၣ်မး ယသးခုဒိၣ်မး လၢယထံၣ်ဘၣ်အီၤ လၢယမဲာ်ဒၣ်ယဲမး. အဃိသတးန့ၣ် ယစံးဘျုးဘၣ်ဖုကစၢ်ဘူၣ်ဆူၣ်ဖးဒိၣ်ဖးလံနီၤ, ယကဲပှၤခရံာ်ဖိ မ့ၢ်လၢပှၤဘါသီခါဘၣ်, ဘၣ်ဆၣ်သနာ်က့ ဖုကစၢ်အတၢ်မၤန့ၣ် ပဒိၣ်ပပှၢ်မ့ၢ်ဂ့ၤနီၤ, သီဘူၣ်သီခါလၢအဖီလာ် အဆံးနီၣ်ဖုကစၢ်ဘူၣ်ဆူၣ်န့ၣ်တဖၣ် အမ့ၢ်မၤဝဲဒ်သိးန့ၣ်န့ၣ် ထံကီၢ်ဒီးပှၤကလုာ်အတၢ်လဲၤထီၣ်လဲၤထီ တၢ်အိၣ်မူဆိးပၢၤန့ၣ် ကဂ့ၤထီၣ်ဆံးအါလဲၣ်, ပတလိၣ်တဲလၢၤဘၣ်နီၤ ပသ့ၣ်ညါ. အဃိန့ၣ်နီၤ ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.